တနံၤညါဒုး ပဟဲဟးလိာ်ကွဲဒီးလၢ ဝ့ၢ်ချၢဃံ လၢအံၣ်စၢၣ်အတီၢ်လၢယၤ, နကွၢ် snow လၢလဲၣ် ပဟဲဟးကဲပဖိ ပှၤလၢမ့ၢ်အဒိးဟဲန့ၣ်ဟဲသ့နီၤ, snow အိၣ်ဒံးအဂၤန့ၣ် ပဟဲဟးလိာ်ကွဲဒီး ပအိၣ်လၢထံး တၢ်ကဲသး တၢ် snow ခါဒ်န့ၣ် ပဟဲကဲပဖိ ပဟဲဟးလိာ်ကွဲ ကွၢ်လိာ်ကွဲ ကွၢ်လၢ snow ဒီဒူၣ် တနံၤညါတၢ်ကိၢ်ဂ့ၤမးနီၤ, တၢ်ကိၢ်နာ်က့ ပဟးလၢတၢ်ချၢဃံန့ၣ် တၢ်ခံးလီၤမး, အကဲဝဲဒၣ် ပဟးလၢတၢ်ချၢန့ၣ် တၢ်ခံးလီၤ, တၢ်မၤလၢ ပဘၣ်ကးထံတၢ် snow မ့ၢ်တီၢ်, နကွၢ်ဆူၣ်ချ့ဂၤအံၤ ကွၢ်လၢသ့ၣ် အအံၤဂ့ၤညါစူတံၢ်လီၤ ပှၤလၢမ့ၢ်ဒိးဟဲဟးလိာ်ကွဲန့ၣ်ဟဲနီၤ, အဝဲ ပဟဲဟး တၢ်လီၤမုာ်မး, အဝဲပဘၣ်ဟဲညါ တနၣ်ရံၣ်တခီညါ, အကဝဲ ဝဲ ပဟးလိာ်လီၤလၢကါဝဲလီၤ, နာ်က့အခဲခဲန့ၣ် ပကလဲၤလီၤဟးလၢကျီၢ်ပနီၤ, ပကလဲၤလီၤဟးဒီးလၢနီၣ်န့ၣ်နီၤ, ပကလဲၤကွၢ်က့ၤပဖိနီၣ်မး ပှၤလၢ snow ခဲအံၤ အယၤသံ, တၢ် snow လီၤပှၤတဲနကွၢ်သံးကျဲဃ့သံကၢနီၤ, ပလီၤကစဲၢ်, တၢ်ဘံညါဒီး ပဘၣ်ဟးညါလၢ slow slow, ပကလဲၤလီၤဟးလၢနီၣ်န့ၣ် ပကလဲၤကွၢ်ဒိးစးကွၢ်, နီၣ်န့ၣ်မ့ၢ်ကဲထီၣ် အဝဲဒၣ်ကဲကၠီလၢ ပကလဲၤကွၢ်ဒိးစးကွၢ်, အဝဲ ဟဲကၠီ ဟဲကၠီအီၣ်တၢ် ကလဲၤအီၣ်ပျီၣ်ဒိးတၢ်လၢနီၣ်န့ၣ် ဖိတၢ်ဆၢ ပှၤလၢပဖိကျဲ တၢ်ဘၣ်မုာ်ရၣ်ထံ အဝဲဒၣ် တၢ်ဘၣ်မုာ်ကတၢၢ် ဟးဂ့ၤဒီး snow န့ၣ် ပဟဲတဘျုးဂၤနီၤ ပဟဲကါခံခိၣ် အဝဲ လီၤကတၢၢ် တၢ်ဘှံးသးလီၤ နထံဆါလၢအဖိဒါ တၢ်နကၢကိၣ်လီၤပသ့ယံာ်ကဲလီၤဒီး နထံကဆါတၢ်ကဲခဲလီၤ. You help me. ပလဲၤလီၤတတုၤဒ်လဲၣ်နီၢ်နံၤဒံးဘၣ်. ပလဲၤမ့ၢ်တုၤလၢ ပဘၣ်လဲၤလီၤဒံးဖးယံာ်ညါ ကလဲၤ တၢ်ကစၢၢ်ဘံမး လၢန့ၣ် နီၢ်နံၤဖျါလီၤလံ တကဲးတမူး okay okay နီၤ ပကဒိးဘၣ်စၢၤပှဲၤနီၤ လီၤကစၢၤဂၤတၢ်ဘှံးလီၤ okay တၢ်ဘျုးကိးဂၤဒဲးနီၤ ပှၤလၢကွၢ်ပှၤန့ၣ်တၢ်ဘျုးလီၤ.